Hello hello ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အၢခဲလၢာ်, မ်သုကဃူလိာ်ကွံလိာ် လဲၤထီၣ်လဲၤထီ ကၢမုၢ်ကၢပှၢ် ကၢပှ့ၤကၢကလံၤ, န့ၣ်မ့ၢ်ပတၢ်ဆၢမုၢ်လၢ် ဘၣ်ပတၢ်ဆၢဂ့ၤဆၢဝါဘၣ်ပှၤကလုာ်ကညီဖိလီၤ. ဒီးယတတဲလီၤလၢတၢ်လၢလာ်န့ၣ် တဘျုးသီလံ, ဒီးတနံၤညါအံၤန့ၣ် ပအိၣ်န့ၢ်ဘၣ်လၢ snow လီၤ, အဃိန့ၣ်ဒီးပအိၣ်ဘှံးအိၣ်သါ, အဃိသတးဒီး ပမ့ၢ်က့ၤကွၢ်လီၤလၢ Facebook မ့ၢ်ဂ့ၤ, YouTube မ့ၢ်ဂ့ၤ, TikTok ပူၤမ့ၢ်ဂ့ၤ, ဒီးတၢ်ပၢၢ်ထီၣ်အမျိုးအါမး ဒီးပကတဲတၢ်သီၣ်ကမံၤဂၤမံၤလီၤ. ဒီးအဃိသတးန့ၣ် တနံၤညါအံၤဒီး ဒ်ယကွၢ်တၢ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး ယတၢ်ထံၣ်တၢ်ကွၢ်တၢ်ဆိကမိၣ်လီၤ. ဒီးတၢ်လၢအတၢတခါန့ၣ် ယအဲၣ်ဒိးတဲန့ၣ် ပထံၣ်ဘၣ်လၢပဒီပုၢ်ဒီဝဲၢ်တနီၤ, ဒီးတမ့ၢ်ပတဲလဲၣ် ပမ့ၢ်ပှၤကညီအံၤ တမ့ၢ်ပှၤဆံးဘၣ်, ပမ့ၢ်ကလုာ်ဖးဒိၣ်တကလုာ် ဒီးပမ့ၢ်ပှၤဖးဒိၣ်တကလုာ်, ဒီးပမ့ၢ်တဲလၢပခိၣ်ပနၢ်တဝာ်ဒီးတမ့ၢ်က့ၤဘၣ်, ပမ့ၢ်တဲလၢပှၤကူၣ်ဘၣ်ကူၣ်သ့တဝာ်ဒီးတမ့ၢ်က့ၤဘၣ်, ပမ့ၢ်တဲလၢပသုးမုၢ်သံၣ်ဘိတဝာ်ဒီးတမ့ၢ်က့ၤဘၣ်. နာ်က့ဒီး ပကဘၣ်ဆိကမိၣ်သကိးက့ၤ ပမ့ၢ်ပှၤတကလုာ်အံၤဒီး ပမ့ၢ်ကလုာ်တဖးဒိၣ်ညါ, ဘၣ်မနုၤဃိလၢ ပပှၤကလုာ်အံၤ အိၣ်ဖဲလဲၣ်တီၤလဲၣ် ဖဲလဲၣ်ဖုလဲၣ် ဖဲလဲၣ်တဆၢလဲၣ် ဘၣ်ပျံၤတၢ်ဖုးတၢ်လဲၣ်. ပမ့ၢ်က့ၤကွၢ်အိၣ်လၢ ယိၤကီၢ်ဧါဒီး ဟဲနုာ်လီၤမၤတၢ်လၢ ကၠီၣ်တဲၣ်ကီၢ်ဒီး ခီဖျိလၢတယါတဝ့ၤဘၣ်, တအိၣ်ဒီးအလံာ်ကီၢ်ခိၣ် အလံာ်အလဲၢ်ဘၣ်, ဒီးတၢ်လီၤတံၢ်လီၤဆဲးလၢအဂီၢ်တအိၣ်ဘၣ်. လဲၤမၤတၢ်လၢတၢ်လီၢ်တတီၤဂ့ၤတတီၤဂ့ၤ အိၣ်ဆိးတၢ်လီၢ်ဖဲလဲၣ်တတီၤဂ့ၤတတီၤဂ့ၤန့ၣ် တမ့ၢ်တၢ်လီၤတံၢ်လီၤဆဲးနီတခါဘၣ်. ပက့ၤကွၢ်ဒီး ပဒီပုၢ်ဒီဝဲၢ်ဒ်တဲအါမံၤအါမံၤလီၤ. ဒီးဟဲလၢထံကီၢ်ဖဲအံၤနာ်က့ဒီး တနီၤဒ်ကဲထီၣ်စ့ၢ်စ့ၢ် နာ်က့ဒီးတမ့ၢ်တၢ်လီၤတံၢ်ဘၣ်. ဒီးတၢ်ခဲလၢာ်ခဲလၢာ်ဂ့ၤန့ၣ်ဒီး သးအိၣ်တဲဒီပုၢ်ဒီဝဲၢ်ဒ်ကနၣ်မ့ၢ်ထံ ယတၢ် ယတဂၤ ယတၢ်တဲ ယတၢ်ကွၢ် ယတၢ်ကနၣ် ယတၢ်ဟ့ၣ်ခီဟ့ၣ်နီၤဒီး တမ့ၢ်တၢ်အလၢပှဲၤဘၣ်. နာ်က့ဒီးဃုသ့ၣ်ညါအါထီၣ် ဒီးဆိကမိၣ်အါထီၣ် ဒီးကွၢ်မ့ၢ်ထံ ပကဲပှၤကညီနီၤ တၢ်လၢပအဲၣ်ဒိးတဲန့ၣ်နီၤ. ဒီးတဘျီတခီၣ်န့ၣ်ဒီး ပတၢ်ခွဲးတၢ်ယာ်န့ၣ်ဒီး က့ၤကဲထီၣ်ပှၤဂၤတၢ်ခွဲးတၢ်ယာ်အီၤ, ဒီးပတၢ်ခွဲးတၢ်ယာ်ဒီး က့ၤကဲထီၣ်က့ၤပှၤဂၤခွဲးယာ်အီၤ, ပခွဲးပယာ်ဒီး က့ၤကဲထီၣ်ပှၤဂၤခွဲးယာ်အီၤ. အဃိသတးန့ၣ် တၢ်လၢပအဲၣ်ဒိးတဲန့ၣ်ဒီး ပဟဲလၢထံကီၢ်အံၤ ဒ်သိးပတဲအခီၣ်ထံး ပဟဲဝဲထံကီၢ်အံၤမ့ၢ်ဂ့ၤ ထံကီၢ်တဘ့ၣ်ဂ့ၤတဘ့ၣ်ဂ့ၤမ့ၢ်ဂ့ၤန့ၣ် တၢ် ယဲတဂၤဒ်သိးယတၢ်ကွၢ်ယတၢ်ဆိကမိၣ်န့ၣ် အရ့ဒိၣ်လၢ အရ့ဒိၣ်လၢမနုၤလဲၣ်. အရ့ဒိၣ်လၢပမ့ၢ်ပှၤတကလုာ်အံၤန့ၣ်ဒီး ကလုာ်ဖးဒိၣ်ဒ်သိးပတဲအခီၣ်ထံး ပမ့ၢ်တၢ်ဒ်ပမ့ၢ်တၢ်အသိးအဃိသတးန့ၣ် ပမှံပှၤပှၤကတိၤတ့ၢ်ဝဲဒၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်တခါလၢတၢ်ကတိၤခီကတိၤယံၤဘၣ်သးဝဲတဲဒၣ် နဆ့ၣ်နီၤလၢပှၤကသ့ၣ်ကဒုန့ၣ် နကွၢ်မုာ် နတြီထီၣ်နစုလီၤ. ဒီးထးကမဲာ်ဖိသၣ်လၢပအိၣ်ကၠိအဆၢကတီၢ်န့ၣ်တဲဒၣ် မိၢ်မၢယလဲၤမံဒီးထီၣ်မံထီၣ်ဒုးခၢၣ်ကျိး တၢ်လၢယတဲက့ၤပှၤကညီဘျီခံဘျီလံ. မိၢ်မၢယလဲၤမံဒီးဝံၤ ဝံၤမံဝံၤသူတံၢ်အခံ အဃိသတးန့ၣ် တၢ်လၢပှၤထံပှၤကီၢ်န့ၣ် အိၣ်ဒီးပှၤတၢ်သိၣ်တၢ်သီတၢ်ဘျၢ, ထံကီၢ်တဘ့ၣ်ဘ့ၣ်န့ၣ် အတၢ်သိၣ်တၢ်သီ policy တဒ်သိးလိာ်သးဘၣ်. ဒီးပမ့ၢ်က့ၤကွၢ်က့ၤ ပဟဲအိၣ်လၢထံကီၢ်အံၤန့ၣ်ဒီး ပမ့ၢ်ပဟဲလၢ ဘၣ်ကီဘၣ်ခဲတမ့ၢ်လၢပဝဲဒ်ပဟဲဒ်ပဟဲ ပမ့ၢ်တဲလၢတၢ်ကတိၤန့ၣ် ပဟဲလၢ UN တၢ်ရဲၣ်တၢ်ကျဲၤ ပဟဲလၢတရားဝင် နာ်က့ဒီးပှၤတနီၤနီၤဟဲတုၤလၢထံဂၤကီၢ်ဂၤဘျီဒီး သ့ၣ်ညါအခွဲးအယာ်ဒီးတသ့ၣ်ညါပှၤခွဲးပှၤယာ်ဘၣ်. တၢ်လၢ နမ့ၢ်တသ့ၣ်ညါနခွဲးနယာ်ဘျီန့ၣ်ဒီး ပှၤခွဲးပှၤယာ်ဘျီန့ၣ်ဒီး ကဲဝဲနမၤဘၣ်ဒိလီၤနကစၢ်တၢ်ခွဲးတၢ်ယာ်လီၤ. တၢ်လၢနမ့ၢ်သ့ၣ်ညါ ပှၤခွဲးပှၤယာ်ဒီး ပှၤကသ့ၣ်ညါနခွဲးနယာ်လီၤ. ဒ်န့ၣ်အသိး ပ့ၤတၢ်ဒိပှၤတဂၤ နပာ်အီၤဒ်ဖိလံၤ ဒီးနတူၢ်လိာ်ခီၣ်ဆၢလၢဟံၣ်ပူၤဃီပူၤ ဒီးနမ့ၢ်နတဲအီၤ အဒဲးတၢ်ဟးလီၢ်ဖဲန့ၣ် တၢ်မံအလီၢ်ဖဲန့ၣ် မ့ၢ်တပၢၤအိၣ်န့ၣ် မ့ၢ်အဲၣ်ဒိးအီၣ်ကဆးဖီအီၤ ဖံးအီၣ်မၤအီၤ ဒီးအလီၢ်မံလီၢ်ဂဲၤလီၤဘှံးလီၤဘှါ ဟဲက့ၤအိၣ်ဘှံးသးဖဲန့ၣ် နာ်က့ဒီး ပအဲၣ်နၤပပာ်လုၢ်ပာ်ပှ့ၤနၤထဲန့ၣ်လံ ဒီးနအဲၣ်ဒိးလဲၤဆ့ၣ်နီၤလၢပှၤခိၣ်တခၢၣ်ခိၣ်ဘျီ နဆိကမိၣ်ပှၤ, ပှၤအဲၣ်နၤထဲလဲၣ်အဲၣ်နၤန့ၣ် ပှၤခိၣ်တခၢၣ်ခိၣ်ပှၤဒုးဆ့ၣ်နီၤနၤနီတဂၤဘၣ်. နမ့ၢ်ဘၣ်ဆ့ၣ်နီၤလၢခိၣ်တခၢၣ်ခိၣ်န့ၣ်ဒီး ပမ့ၢ်က့ၤကွၢ် ပအိၣ်လၢကစၢၢ်ခိၣ်လိကျါ ပမိၢ်ပၢ်ဖံဖုလၢပျၢၤဖျီတၢ်လၢသုးခိၣ်, အဝဲအမါတဂၤလၢတၢ်အဲၣ် လၢအဲၣ်ဝဲအဖိမုၣ်န့ၣ်ဒီး မုၢ်နံၤလၢအတ့အဖျီဝဲက့ၤဒ့ၣ်သံန့ၣ်, အဝဲက့ၤဒ့ၣ်သံန့ၣ် အမါတဂၤန့ၣ် ဒုးဆ့ၣ်နီၤဝဲလၢခိၣ်တခၢၣ်ခိၣ် အဝဲသုးခိၣ်ခိၣ်တခၢၣ်မ့ၢ်တၢ်ဆ့ၣ်နီၤဝဲဒီး တၢ်ပှၤသးပှၢ်လၢပအိၣ်လၢခံလၢပျၢၤလၢကစၢၢ်ခိၣ်လိကျါန့ၣ် ပှၤဒုးခၢၣ်ဝးလီၤ. ပှၤဒုးခၢၣ်ဝးထီဒူန့ၣ်လီၤ. ပှၤတဲလၢညါခီန့ၣ် ဘၣ်မနုၤဃိပှၤသးပှၢ်မၤခုတခၢၣ်လၢဝးလဲၣ် ပကတဲက့ၤဂၤ ခဲကၢၣ်သုဖဲန့ၣ်တစဲးဖိ. နာ်က့ဒ်န့ၣ်အသိး ပဝဲပဟၢၣ်လၢထံဂၤကီၢ်ဂၤအံၤန့ၣ် တဘျီတခီၣ်န့ၣ်ဒီး ပှၤတနီၤနီၤသ့ၣ်ညါထဲအခွဲးအယာ်လီၤ တသ့ၣ်ညါပှၤခွဲးပှၤယာ်ဘၣ်. လီၤမၤလီၤန့ၣ် အလဲၤကဘၣ်ဒိက့ၤဒီး မ့ၢ်ဘၣ်ဒိပှၤခွဲးပှၤယာ်ဘျီ က့ၤဘၣ်ဒိက့ၤနခွဲးနယာ်လီၤ. အဒ်သိးပဟ့ၣ်တၢ်ဒိ နစိၤပှၤတဂၤအဘ့ၣ် နဝံၣ်ကွၢ်ပှၤတဂၤနၢ်ကၠိအီၤန့ၣ် ပှၤတဂၤတၢ်မ့ၢ်ဆါန့ၣ် နဝံၣ်လီၤပှၤနကစၢ်နၢ်ကၠိအီၤန့ၣ် အဆါဒ်သိးသိး တၢ်နအိၣ်လၢတၢ်ဖံးတၢ်ညၣ်ဒ်သိးသိးအဃိန့ၣ် အဃိသတးဒ်န့ၣ်အသိးလီၤ. ပဟဲလၢထံကီၢ်တဘ့ၣ်န့ၣ်ဒီး ပတဟဲကၠီၣ်ဃုာ်ဒီးပသုးမုၢ်ဒ့ဝၣ်မုၢ်ဒ့, ပတဟဲဝံဃုာ်ဒီးထံဒီးနိ, ပတဟဲဝံဒီးချီၣ်ဧိၤဃါဧိၤဘၣ်. ပဟဲဒီးပှၤ ဒ်ပမ့ၢ်ပှၤဘၣ်ကီဘၣ်ခဲတဂၤလၢ ပဟဲတဖျ့ ပမ့ၢ်တဲလၢပဟဲဒီး တၢ်ခဲလၢာ်ခဲဆ့န့ၣ် အိၣ်ကတီၤဃာ်အသး နာ်က့ဒီး တဘျီတခီၣ်န့ၣ် ပအိၣ်မူအီၤ free တလၢလီၤ က့ၤမၤဘၣ်ဒိဘၣ်ထံးက့ၤ ပတၢ်ခွဲးတၢ်ယာ် ဘၣ်ဒိပတၢ်ခွဲးတၢ်ယာ် ဘၣ်ဒိပှၤခွဲးယာ် ဘၣ်ဒိက့ၤပခွဲးပယာ်လီၤ. အဃိန့ၣ် ပကဘၣ်ဆိကမိၣ်မ့ၢ်ထံ အဝဲန့ၣ်တၢ်တခါ ဒီး ဒ်သိးပတဲမ့ၢ်ကၢၢ်န့ၣ် တၢ်ပှၤထံပှၤကီၢ်န့ၣ် ပတၢ်သိၣ်တၢ်သီအိၣ်ပာ်စၢၤလံ. တၢ်သိၣ်တၢ်သီအိၣ်ပာ်စၢၤလံ. နကဆီတလဲပှၤတၢ်သိၣ်တၢ်သီတသ့ဘၣ်. တၢ်သိၣ်တၢ်သီန့ၣ်ဒီး လၢထံကီၢ်သူၣ်ထီၣ်ဝဲန့ၣ် သူၣ်ထီၣ်ဝဲဒၣ်တၢ်သိၣ်တၢ်သီတဘျီဃီလီၤ. အဃိသတးန့ၣ် ဝဲပဟဲဒ်ပှၤဘၣ်ကီဘၣ်ခဲတဂၤအသိးဒီး ပှၤလဲၤဟံးပှၤဘၣ်တူၢ်လိာ်ပှၤ ဒ်သိးပတဲ ပက့ၤကွၢ်ဒ်ပသရၣ်သမါတနီၤတဲဝဲန့ၣ် ပှၤလၢပျၢၤန့ၣ်ဒီး ပှၤဒုးန့ၢ်ကုၢ်ဒုးန့ၢ်ဃာ် လၢပစိၤခဲလၢာ် ပှၤတဒုးန့ၢ်ကုၢ်ဒုးန့ၢ်ဃာ်လၢၤ ပှၤပှ့ၤန့ၢ်ကုၢ်ပှ့ၤန့ၢ်ဃာ်. အဃိသတးန့ၣ်ဒီး ပဟဲအိၣ်န့ၣ်ဒီး ပမ့ၢ်တဲဘၣ်ဆၣ်န့ၣ် ပတဲ ပှၤသးပှၢ်ကတိၤဒီးကုၢ်ဧိၤဃာ်ဧိၤ, တၢ်လၢကုၢ်န့ၣ်ဒီး တၢ်လၢကုၢ်လၢဃာ်န့ၣ်ဒီး တၢ်လၢကုၢ်တမ့ၢ်ဘၣ်တဲန့ၣ်ဒီး အကစၢ်အီၣ်ဘၣ်န့ၣ်နီၢ်အီၣ်ဘၣ်သ့, အကစၢ်အီၣ်ဘၣ်ကစၢ်လဲၤန့ၣ် မ့မ့ၢ်လၢကုၢ်ဃာ်န့ၣ်ဒီး ကစၢ်မၤမ့ၢ်လၢအီၣ်ဘၣ်ဒ်လဲၣ်န့ၣ် နသ့ၣ်ညါဘၣ်. ကုၢ်ဧိၤဃာ်ဧိၤ ပှၤသးပှၢ်ကတိၤဒီးဝဲဒၣ်. အဃိသတးန့ၣ်ဒီး ဒ်သိးပတဲန့ၣ် မိၢ်မၢယလဲၤမံလၢဝံၤန့ၣ် ဝံၤမံဝံၤသူတံၢ်ခံ ဘၣ်မနုၤလဲၣ် ပှၤထံပှၤကီၢ် ပှၤအိၣ်ဒီးတၢ်သိၣ်တၢ်သီ တဒ်သိး အတၢ်အ policy တဒ်သိးပ policy ခဲလၢာ်ဘၣ်. အမ့ၢ်ဟ့ၣ်ပှၤတၢ်သဘျ့ဒၣ်လဲာ်န့ၣ် က့ၤကွၢ်က့ၤ တၢ်သဘျ့န့ၣ်ဒီး တၢ်လၢအကကၢဃာ်န့ၣ်ကအိၣ်လီၤ. နမ့ၢ်သဘျ့ရၤကဆီဘျီန့ၣ်ဒီး ကဲဝဲ နအိၣ်မူသဘျ့ free ရၤတလၢန့ၣ် အမၤဘၣ်ဒိနခွဲးနယာ်, အမၤဘၣ်ဒိပှၤခွဲးပှၤယာ်လီၤ က့ၤဘၣ်ဒိနခွဲးနယာ်လီၤ. အဃိသတးန့ၣ် မိၢ်မၢယလဲၤမံဒီးထီၣ်ထီၣ်မံထီၣ်ဒုးခၢၣ်ကျိာ် ပှၤတၢ်သိၣ်တၢ်သီန့ၣ် ပပာ်လီၤတံၢ်လံ ပယီၤတံၢ်ဃာ်လံ ပဒါလီၤတံၢ်ဃာ်လံ နဟဲအိၣ်န့ၣ်ဒီး နဖီတလၢဒီးနမၤကမၣ်ပှၤတၢ်သိၣ်တၢ်သီဘျီန့ၣ်ဒီး ဒ်သိးနမၤမၢလီၤကစၢ်သးလီၤ. အန့ၣ်ဘၣ်သ့ၣ်ညါလီၤဃာ်သးတခါ အဝဲန့ၣ်တခါ ဒီးမုၢ်ကယဲၢ်ဒီးတဲအဒိတခါလၢ ပှၤသးပှၢ်တဲဒၣ် ပှၤလၢပျၢၤပှၤပိာ်လၢကစၢၢ်ခိၣ်လိကျါ ပဒုးခၢၣ်ဝးထီဒူန့ၣ် တဘိဃီ, ပှၤသးပှၢ်တဲလၢညါခီန့ၣ်ဒီး တမျိးတမျာ်ကၠိ တၢ်ကးမဲသူတၢ်ကးမဲလီကၠိန့ၣ် ပှၤဖိန့ၣ် ပှၤဟ့ၣ်ဒုးခၢၣ်အီၤလၢဝးထီဒူတဘိဃီရဲၣ်, ဒ်သိးအမိၢ်န့ၣ်ဒုးခၢၣ်ဝဲဒၣ်ထံလူၤသၣ် ဒၣ်သၣ်နီၤ, ဒ်သိးအဝဲတၢ်မ့ၢ်ရံၣ်ခိၣ်လီၤဖျးဖိသူနီၤ, ဒ်သိးသုတမ့ၢ်အဖိသၣ်ဟီန့ၣ်ဒီး ဖိလံၤဟီန့ၣ်ဒီး ပှၤသူၣ်စၢ်သးဘီၣ်န့ၣ်တဲမံဆူၣ်, မံဆူၣ်အဃိသတးန့ၣ်ဒီး အဝဲန့ၣ်ဒီး ပမ့ၢ်တဲတမျာ်ဟဲလံန့ၣ် မ့ၢ်ဖုသူနီၤဒီး အဝဲထုးထီၣ်ဝဲဒၣ်ခုခၢၣ်ဖြါ, ဒ်သိးဖိခိၣ်သးဃံလီၤဖျးပြူၤလီၤ ကဖုသူနီၤဝဲ, ဒ်န့ၣ်ကါ တၢ်လၢယအဲၣ်ဒိးတဲ ယတၢ်တဲခံခါတခါန့ၣ် အရ့ဒိၣ်တခါလၢပဝဲကညီဖိအံၤန့ၣ် ပမ့ၢ်ကလုာ်ဖးဒိၣ်, ဒီးပကဘၣ်ဆိကမိၣ်က့ၤလၢ ပထံဂ့ၢ်ကီၢ်ဝီ, ဒီးပကဘၣ်ဃူလိာ်ဖိးလိာ်သးဟီ. ပမ့ၢ်က့ၤကွၢ်လၢ social media တၢ်အိၣ်သးဟီဒ်ဒီး တၢ်ပၢၢ်ဆၢ 76 နံၣ်, ဒီး ပပှၤကလုာ်ကတိၤတၢ် ဒီး 76 မျိုး, တၢ်ပၢၢ်ဆၢအီၤ 76 နံၣ် ပှၤကညီကတိၤတၢ်ဝဲဒၣ် 76 မျိုး, ဒီးတၢ် 76 မျိုးအံၤန့ၣ်ဒီး နမ့ၢ်က့ၤကွၢ်ဟီ နကဆဲးပစီၣ်အီၤန့ၣ်ဒီး တညီဘၣ်. အဃိပှၤသးပှၢ်တဲဒၣ် တၢ်လၢပျံၤနၢ်ဖုၣ်န့ၣ် နမ့ၢ်လီၢ်ကီအထီန့ၣ် ကဲပစီၣ်အီၤ, ဒီးပှၤသးပှၢ်တဲဒၣ် ပှၤဒိၣ်န့ၣ် လူၤအဃၢၤ, ပှၤဖှီၣ်န့ၣ် လူၤအကိာ်အီၤ, ပှၤဒိၣ်န့ၣ်လူၤအဃၢၤ, ပှၤဖှီၣ်န့ၣ်လူၤအကိာ်အီၤ. အဃိသတးပပှၤကလုာ်အိၣ်ဝဲ တၢ်ပၢၢ်ဆၢအိၣ်ဝဲဒၣ် 76 နံၣ် ပပှၤကလုာ်အိၣ်ဝဲဒၣ် 67 မျိုး, ကတိၤတၢ်သီၣ်ဝဲဒၣ် 67 မျိုး. ဒီးတနီၤကျါန့ၣ် တဲသးအဲၣ်သးပှၤကလုာ်သပှၢ်ကတၢၢ်လီၤ. အဲၣ်ပှၤကလုာ်, သံလၢပှၤကလုာ်အဂီၢ်, ဒုးတၢ်လၢပှၤကလုာ်အဂီၢ်, ဒီးမၤန့ၢ် နမ့ၢ်က့ၤကွၢ်တၢ်အိၣ်သးခဲအံၤ ပပှၤကလုာ်သူၣ်ဒူသးမှံသ့ၣ်တဖၣ်န့ၣ်ဒီး ဒ်သိးအပူၤကွံာ်ယတဲလံ လၢသူၣ်လၢသးတဲဝဲ ပှၤလၢအအဲၣ်အတံၤသကိးန့ၣ် ဟ့ၣ်လီၤသးသမူလၢတံၤသကိးအဂီၢ်. အဃိသတးန့ၣ်ဒီး ပှၤလၢဟ့ၣ်လီၤသးလၢ တဲကမၤန့ၢ်ထံ မၤန့ၢ်ကီၢ် မၤန့ၢ်တၢ်သဘျ့ ဒီးမၤန့ၢ်က့ၤအပှၤကလုာ် ထံသဘျ့ကီၢ်သဘျ့ဒီးမၤသပှၢ်ကတၢၢ်, သံသပှၢ်ကတၢၢ်, လီၤမၢ်သပှၢ်ကတၢၢ်, အိၣ်ဂီၢ်မုၢ်ဂီၢ်ပၤ, တၢ် 76 နံၣ်န့ၣ်, နာ်က့ဒီးတုၤမ့ၢ်တၢ်အိၣ်ဖျါထီၣ်လၢ မ့မ့ၢ်ဘုဖိဟုဖိန့ၣ်ဒီး အပျိၣ်ထီၣ်ထီၣ်လံ, နာ်က့ဒီး ကစးထီၣ်ဖဲလိအဖီန့ၣ်လီၤန့ၣ်, တၢ်လၢဘုပျိၣ်ဆၢကတီၢ်န့ၣ်ဒီး တၢ်မ့ၢ် ဃဲထံမ့ၢ်တလီၤတပှၢ်တၢၢ်ဘၣ်န့ၣ်ဒီး အဝဲန့ၣ်အပျိၣ်သူၣ်ဝံၣ်သ့မး, အလိၣ်ဒံးဃဲထံလီၤ. ဘၣ်ဆၣ်နာ်က့ဒီး ပမ့ၢ်က့ၤကွၢ်ဒီး ပပှၤကလုာ်တဲလၢအဲၣ်ပှၤကလုာ်ကိးဖုဒဲးကိးဂၤဒဲးလီၤ. ကညီကမျၢၢ်ဖိမ့ၢ်ဂ့ၤ, အိၣ်လၢခူလၢဝ့ၢ်လၢကစူၢ်လၢကနၢလၢပှၤထံပှၤကီၢ်မ့ၢ်ဂ့ၤ, န့ၣ်က့ဒီး တဖုဖုန့ၣ်တဲလၢတအဲၣ်ကလုာ်ဘၣ်န့ၣ် တူၢ်လိာ်သ့နီတဖုဘၣ် ဒီးယၤဒီးပတၢ်လီၤ. နာ်က့တုၤလၢတၢ်အိၣ်ဖျါထီၣ် ပဟံၣ်တၢ်ဒိတမ့ၢ်ဘၣ်, မ့ၢ်ဒၣ်တၢ်တခါလၢ တၢ်အိၣ်ဖျါထီၣ်တ့ၢ်လံ, ဒီးမၤတ့ၢ်အသးလံ, ဒီးကဲထီၣ်တ့ၢ်လံ, တမ့ၢ်တၢ်လၢတၢ်ပှဲၤဒံးဘၣ်. ဒီးမ့မ့ၢ်မ့ၣ်အူန့ၣ် အခုၣ်ဖျါထီၣ်လီၤ. မ့မ့ၢ်အလၣ်န့ၣ်တဖျါဒံးဘၣ်, အဖၢမုၢ်, ဒီးဒ်ပစံးတၢ်အသိး ပှၤ declare ထီၣ်ပာ်ဖျါထီၣ်က့ၤဝဲဒၣ် ပကီၢ်ခိၣ်ဘၣ်အူယံ အတၢ်မၤဖျါထီၣ်က့ၤတၢ်မူလ့ၢ်မူပှၤလၢအပူၤကွံာ်လၢတချုးကဲထီၣ်ဒံးဘၣ်ဒီး အသးဘၣ်ဟ့ၣ်လီၤကွံာ်အသးသမူလၢအပှၤဒီကလုာ်ညါအဂီၢ်န့ၣ်ဒီး ပာ်တ့ၢ်ဝဲဒၣ် တၢ်စံၣ်စိၤနုာ်လၢအပှၤဒီကလုာ်ကဘၣ်အိၣ်မူမၤထီၣ်က့ၤအီၤ ဒီးပာ်ဖျါထီၣ်က့ၤအီၤ, သူၣ်ထီၣ်က့ၤအီၤ, ဘှီထီၣ်က့ၤအီၤ, တခါန့ၣ်လၢမ့ၢ်ဝဲဒၣ် ကညီတၢ်ကဘၣ်သ့ၣ်ညါပာ်ကဲအီၤဒ်မ့ၢ်ပှၤတကလုာ်, ကညီကဘၣ်အိၣ်ဒီးအဘူၣ်တီၢ်, ဒီးပကညီန့ၣ်ဒီး တၢ်ကတိၤန့ၣ်အိၣ်အါမံၤလီၤနီၤ. ပကတဲထဲန့ၣ်အါတက့ၢ်ပှၤနၢ်ပၢၢ်လီၤ. ပှၤကညီဖိကိးလီၤသးကညီဖိန့ၣ် အတသ့ၣ်ညါဘၣ်အူယံတၢ်တဲန့ၣ်အိၣ်လၢစှၤလီၤ. ဒီးပမ့ၢ်က့ၤကွၢ်အံၤ တၢ်ပာ်ဖျါထီၣ်က့ၤ ဘၣ်အူယံ ပကီၢ်ခိၣ်ဘၣ်အူယံအတၢ်နဲၣ်ကျဲ တၢ်ရဲၣ်သဲကတီၤတ့ၢ်လၢအဖိမုၣ်ဖိခွါ အပှၤဒီကလုာ်အဂီၢ်န့ၣ်ဒီး အိၣ်ဖျါထီၣ်တဘျီန့ၣ်ဒီး နကွၢ်တၢ်လွဲၢ်အိၣ်ဖျါထီၣ်တဘျီဃီ ဒ်သိးပတဲန့ၣ် တၢ်ပၢၢ်ဆၢ 76 နံၣ်ဒီး ပပှၤကလုာ်န့ၣ် ပၢၢ်ထီၣ်ဝဲ 76 မျိုး, 76 မျိုးဒီး ပမ့ၢ်က့ၤကွၢ် ဒ်သိးပိာ်ဃဲအတၢ်ပီးတၢ်တဲဒီး နမ့ၢ်ထိၣ်တြီၤက့ၤအကပီၤဒီးတလိၤလိာ်သး, နကွၢ်ဟီဒီးဝးဒ်သိးသိးလီၤ. နာ်က့နလီၢ်ကီလၢအကပီၤတုၤသိးန့ၣ်ဒီး နဟံးဃီၤတဘိနထိၣ်အကပီၤတလိၤတတုၤသိးနီတဘိဘၣ်. ဖုၣ်ထံၣ်ဖုၣ်ထီ ဖုၣ်ထံၣ်ဖုၣ်ထီ ဖုၣ်ထီကၠီလီၤလီၤ. နာ်က့န့ၣ် တၢ်လၢအပူၤကွံာ်ယတဲကဲပပှၤကလုာ်အဘျီတဖၣ်အဘျီ, ယပှၤကလုာ်တနီၤတကနၣ်ဘၣ်အီၤဟဲကသ့ၣ်ညါဘၣ်. ဒီးပ declare ထီၣ်က့ၤ ပပာ်ဖျါထီၣ်က့ၤ ဘၣ်အူယံအတၢ်နဲၣ်ကျဲလၢတၢ်ထံသဘျ့ကီၢ်သဘျ့န့ၣ် ဒီးတနီၤကျါဒ်လၢနၢ်ဟူတထံၣ်န့ၣ် လီၤဂာ်လၢဘူးကသံ, အိၣ်မူဝဲတညီလၢၤဘၣ်လၢအဂီၢ်န့ၣ်, လီၤဂာ်လၢ ပတဲလဲၣ် အလီၤဂာ်ဒ်မ့ၣ်အူဘၣ်အီၤလၢ တူၢ်ဝဲတန့ၢ်လၢၤဘၣ်, ဒီး အိၣ်ဝဲတသ့လၢၤဘၣ် လီၤဂာ်တၢ်ဘၣ်ဒိအဖးဆါအိၣ်တနီၤ, တနီၤကျါဒ်ဒီး ကြၢးလီၤဆၢကတီၢ်ဘၣ်ကဲဃဲလီၤ. တၢ် 76 နံၣ်လီၤ ပပှၤကလုာ် ပှၤလၢအဒုးတၢ်ယၤတၢ်ဒီး အတၢ်မိၣ်န့ၢ်သးလီမ့ၢ်ကျဲဝဲလီၤ. ဒီးပမိၢ်ပၢ်ဖံဖုလၢပျၢၤနမၤစၢၤပှၤကျဲလီၤ နကျဲဝဲဒ်ဒီး ပကဘၣ်ယၢၤလီၤသကိး ပဘၣ်မၤသကိးလီၤ ဒ်သိးပှၤသးပှၢ်မၤဝဲဒၣ် ထါဒီးထီၣ် လၢပှၤဟူပှၤသံပျုၤ, ပှၤသးပှၢ်ကိးပျုၤအပူၤကွံာ် ပတဲန့ၣ် တၢ်လၢပျုၤန့ၣ် ပှၤသးပှၢ်လၢပျၢၤတဲ နကဲပျုၤ နကဲပျုၤဖိစှၤဖိ မီၢ်တစံၣ်ဖိ ကၠီတဘူၣ်ဖိ, အန့ၣ်တၢ်လၢပျုၤဒီးတၢ်ကတိၤသ့ၣ်တဖၣ် မ့ၢ်ဝီၢ်သရဲ တၢ်ကတိၤ ဘျးပျ့ၤ တၢ်ကတိၤဝီၢ်သရဲ မ့ၢ်တၢ်ဒိၣ်တၢ်ကတိၤလၢအဒိၣ်ယိာ်လၢပှၤသးပှၢ်တၢ်ကတဲ တၢ်လၢပျုၤလၢစှၤန့ၣ်ဒီး မ့ၢ်ပှၤလၢအဒိၣ် အိၣ်ဒီးစိဒီးကမီၤ အိၣ်ဒီးတၢ်ကူၣ်တၢ်ဖးလၢ မ့မ့ၢ်ပှၤသးပှၢ်တဲ တၢ်လၢကီၢ်လၤန့ၣ် အဖီၣ်ညၣ်ထံတကဒုဘၣ် အဒ်န့ၣ်ကါ, မ့ၢ်ပှၤတဂၤလၢ ပှၤတဲဒ်လဲၣ်တဲန့ၣ် အတနၢ်ဟူတၢ် တၢ်လၢပျုၤန့ၣ် နကိးနာ်က့ဖဲလဲၣ်ကိးကိး အနၢ်ဟူလၢၤဝဲအသံလံဒီး အသံဘျီဘၣ်ကိးလၢပျုၤန့ၣ်, အဃိသတးန့ၣ်ဒီး ပှၤတဲဒ်လဲၣ်တဂၢၢ်ထၢၣ်လၢၤဘၣ် ပှၤကိးတဟူလၢၤဘၣ် ပှၤမၤဒ်လဲၣ်တန့ၢ်ဘၣ် အဃိန့ၣ် ပှၤသးပှၢ်တဲဒၣ် မၤဝဲဒၣ်ထါ လၢပှၤသံထါဒီးထီၣ်တဲဒၣ် ဖ့ဒါဝဲမံဝဲချၢၣ်ချဲ လဲၤသကိးပယီၤလီၤဒဲး, အဃိသတးန့ၣ်ဒီး ပပှၤကလုာ်တၢ်ပၢၢ်ဆၢအံၤန့ၣ် ချၢၣ်ချဲချဲ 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 ချၢၣ်ချဲချဲန့ၣ် 70 ဘျဲၣ်လံ. ပပှၤကလုာ်အတၢ်မံမီၢ်ပျီၢ်သီတတုၤနီတဘျီလၢၤဘၣ် ဒီးတၢ်မိၣ်န့ၢ်သးလီန့ၣ် တန့ၢ်နီတထံၣ်ဒံးဘၣ်. အခဲအံၤန့ၣ်ဒီး ပမ့ၢ်ကွၢ်လၢမဲာ်ကနၣ်လၢနၤန့ၣ် သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်န့ၣ် ပမ့ၢ်က့ၤကွၢ်ပဖုသရိၣ်မ့ၢ်ခိၣ်ကျၢၢ်တဲတကးဘၣ်. အိၣ်ဒံးမ့ၢ်လီၤ ပမ့ၢ်က့ၤကွၢ်လၢညါလၢထံတၢ်သွံဒီး ပှၤကညီတၢ်အိၣ်သးန့ၣ်ဖျါလီၤ. နာ်က့ဒီး တၢ်ထံၣ်တလီၤပလိာ်နီတထံၣ်ဘၣ်. ထံဖိကီၢ်ဖိန့ၣ်သီၣ်ဂၤမံၤဂၤမံၤ, တနီၤကျါန့ၣ်ကွဲးလိာ်အဂီၤ ကွဲးလိာ်အဖီၣ် တဲဆါလိာ်အသးအမျိုးမျိုး. နာ်က့န့ၣ် သးအိၣ်တဲတခါလၢဒီပုၢ်ဒီဝဲၢ် လၢယပှၤကလုာ်, တၢ်လၢသုကကွဲးအီၤမ့ၢ်ဂ့ၤ, ကတိၤအီၤမ့ၢ်ဂ့ၤန့ၣ် ဆိကမိၣ်မ့ၢ်ထံ ယမၤတၢ်အံၤန့ၣ် ယမ့ၢ်မတၤလဲၣ်, ဒီးယကတိၤမတၤအကျိာ်လဲၣ်, ဒီးယဟဲလီၤစၢၤဖဲလဲၣ်, ဒီးယမ့ၢ်မၤတၢ်အံၤန့ၣ် ယမၤ အကဆါလၢပှၤတဂၤန့ၣ် ယမၤအီၤအဃိဒီး ကတူၢ်ဘၣ်ဝဲဧါ. တၢ်ခါန့ၣ်ဒီး နဘၣ်သံကွၢ်လီၤက့ၤနသးအီၤလီၤတံၢ်လီၤဆဲး. နမၤတၢ်ဝဲန့ၣ်န့ၣ် မတၤအဂီၢ်လဲၣ်. နကဲပှၤကညီမ့ၢ်ဧါ, နမ့ၢ်ကွဲးပှၤတဂၤလၢထွံၣ်ဒီး တၢ်ပှၤတဂၤတကိးနၤလၢထွံၣ်နီတဘျီဘၣ်, နကိးပှၤတဂၤလၢထီၣ်ဒီး ပှၤတဂၤတကိးနၤလၢထီၣ်နီတဘျီဘၣ်န့ၣ်ဒီး တၢ်သ့ၣ်တဖၣ်န့ၣ် ဟးထီၣ်လၢနစုလိၤ, ဟးထီၣ်လၢနစုလိၤဒီး ဟးထီၣ်လၢနသးကံၢ်ပူၤန့ၣ် မ့ၢ်တနံၤန့ၣ် တၢ်သ့ၣ်တဖၣ်န့ၣ် မတၤအဂီၢ်လဲၣ် နကဘၣ်သ့ၣ်ညါဆိဘၣ်စၢၤ. အဃိသတးန့ၣ်ဒီး ပကတဲလၢနီၢ်ခိလီၤ ပတတဲဘၣ်ဃးလၢသူၣ်လၢသးဒံးဘၣ်, ပကတဲနီၢ်ခိအတၢ်တဲ ပကတဲလံပှၤမုၢ်ပှၤပှၢ်တဲဝဲ, ဒ်နဃိးဟ့ၣ်တၢ်အသိးတၢ်ဃိးဟ့ၣ်နၤ, ဒီး ဒ်နဖှံအသိးဒီး နကကူးဘၣ်ဒ်နဖှံလီၤ. အဝဲန့ၣ်န့ၣ် ပှၤမ့ၢ်တဖှံနၤဘၣ်န့ၣ် နဖှံဝဲမုၢ်တနံၤန့ၣ် ကဲထီၣ်တၢ်ကီတၢ်ခဲသ့လီၤလၢနဂီၢ်. ဒီးဒ်န့ၣ်အသိး တၢ်ဆၢကတီၢ်ခဲအံၤ တၢ်ရ့ဒိၣ်က့ၤတခါန့ၣ် အရ့ဒိၣ်ဝဲဒၣ်လၢ ပဝဲထံဖိကီၢ်ဖိကမျၢၢ်အံၤန့ၣ် ပကဘၣ်ကွၢ်ထံက့ၤတၢ်လီၤတံၢ်လီၤဆဲး, ပဘၣ်ကွၢ်ထံက့ၤတၢ်လီၤတံၢ်လီၤဆဲး အကဘၣ်ဖဲလဲၣ် အကမၣ်ဖဲလဲၣ်, ပှၤကညီဖိအံၤတၢ်နံၣ် 70 ဘျဲၣ်န့ၣ် အအိၣ်ဘံၣ်မဲာ်တဲာ်နၤတသ့လၢၤဘၣ်. နကဲနတိငါအဒီယုၢ်န့ၣ် တကဲထီၣ်တၢ်မၤဘၣ်. ဒ်သိးပတဲမ့ၢ်ကဒီး ပမ့ၢ်ကလုာ်ဒူၣ်ဖးဒိၣ်လီၤ. တၢ်လၢကလုာ်ဒူၣ်ဘျီန့ၣ် ကလုာ်ဘျီန့ၣ် တအိၣ်ဒီးတၢ်မဲာ်သူမဲာ်ဂီၤဘၣ်. ထီဘိပတဲလၢထံဆၢကီၢ်ဆၢဧါ, ထံလီၢ်ကီၢ်ပူၤဧါ, ဒီးလၢကစၢၢ်ကလိဧါ, လၢခူလၢဝ့ၢ်ဧါ, အအိၣ်ဖဲလဲၣ်တတီၤလဲၣ် ကလုာ်လီၤ. ဒီးနတီၤဖုၣ်ဧါ, နတီၤထီဧါ, နစ့အိၣ်ဧါ, နစ့တအိၣ်ဘၣ်, နဖှီၣ်ဧါ, နကဲဒိၣ်ဧါ, အတၢ်ကျါန့ၣ်ဒီး တအိၣ်ဒီးတၢ်ဒူၣ်တၢ်ဆၢတၢ်မဲာ်သူမဲာ်ဂီၤကလုာ်လီၤ. ပမ့ၢ်သ့ၣ်ညါသးလၢ ပမ့ၢ်ကလုာ်ဖးဒိၣ်လီၤ, ပရ့ဒိၣ်လီၤ. တၢ်လၢနထံနကီၢ်တအိၣ်န့ၣ် ပှၤတသ့ၣ်ညါနၤဘၣ်. ဒ်သိးပယီၤအတၢ်ကတိၤဝဲ, ပတတဲပယီၤတၢ်တဲဘၣ်, ပကတဲပှၤကညီတၢ်တဲလီၤ. တဲဘၣ်နစ့မ့ၢ်တအိၣ်ဘၣ်န့ၣ် နကတိၤတၢ်တသီၣ်ဘၣ်. ဒီးနတၢ်ကူၣ်ဘၣ်ကူၣ်သ့မ့ၢ်တအိၣ်န့ၣ် နဆီတလဲတၢ်တန့ၢ်ဘၣ်. ဒီးနစ့မ့ၢ်တအိၣ်ဘၣ်န့ၣ် နဘူးနတံၢ်တအိၣ်ဘၣ်. ဒီးနတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်န့ၣ် နတၢ်စိတၢ်ကမီၤတအိၣ်ဒီးနၤဘၣ်. အဃိသတးန့ၣ်ဒီး ခီဖျိလၢပဝဲပထံပကီၢ်တအိၣ်ဘၣ်န့ၣ် ပှၤတသ့ၣ်ညါပှၤဘၣ်. နမ့ၢ်မတၤလဲၣ်မတၤလဲၣ်န့ၣ် ပှၤတသ့ၣ်ညါနၤဘၣ်. ပဟံးအဒိ ပှၤခးသံဝဲဒၣ် ပှၤခးဘၣ်ဒိဝဲဒၣ်ယိၤမးကလၢ ယိၤပလ့းလၢကံၢ်မဲပူၤဖဲလီၤ. ဒီးက့ၤစံၣ်လီၤလၢ အန့ၣ် ကီၢ်ပယီၤပူၤ ပှၤလူၤဖီၣ်က့ၤအီၤ ဒီးပှၤဘၣ်ဆှၢက့ၤအီၤ ယိၤဟ့ၣ်လီၤတၢ်ကလုၢ်လၢ ဖီၣ်ဆှၢက့ၤန့ၣ် ဖီၣ်ဆှၢလီၤ. ဘၣ်ပှၤအိၣ်ဒီးထံဒီးကီၢ်, ပှၤအိၣ်ဒီးတၢ်စိတၢ်ကမီၤ, ပှၤအိၣ်ဒီးအဟီၣ်ခိၣ်အပံာ်. အဃိသတးန့ၣ် ပဝဲပှၤကညီအံၤန့ၣ်ဒီး ခီဖျိလၢပတၢ်ဃူတၢ်ဖိးန့ၣ် ပတဂၤတဂၤန့ၣ် ပအဲၣ်ဒိးတၢ်အမျး ပအဲၣ်ဒိးတၢ်နၢၤ, ပတသ့ၣ်ညါလီၤသးလၢပမ့ၢ်တၢ်ဒ်ပမ့ၢ်တၢ်ဘၣ်. တၢ်အိၣ်လၢပစုပူၤဒီး ပထံၣ်ဒိၣ်လိာ်သးလဲလဲလီၤ. ပထံတအိၣ်ကီၢ်တအိၣ်ဘၣ် ပှၤတသ့ၣ်ညါပှၤဘၣ် ပတဆိကမိၣ်နီတဘျီဘၣ်. အရ့ဒိၣ်လၢ နထံနကီၢ်လီၤ. ပဟ့ၣ်တၢ်ဒိဖဲအံၤ ပဟဲမၤတၢ်လၢထံကီၢ်အံၤ, ပဒီပုၢ်ဝဲၢ် Philippines ဟဲမၤတၢ်, ဟဲမၤတၢ်လၢ passport, ဟဲမၤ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 တၢ်ဆၢကတီၢ်ဘၣ် ဆှၢကျိၣ်ဆှၢစ့လၢအစၢ်ထံကီၢ် တုၤလၢ ဟဲမၤ 2 နံၣ် 3 နံၣ် လၢအခီၣ်တဃာ် အဆံးခါနံၣ်လံဘျီန့ၣ် က့ၤဃီၤလၢတကီၢ်လီၤမၢ်ပံၤ ဘၣ်မနုၤလဲၣ် ထံကီၢ်န့ၣ်မ့ၢ်ထံကီၢ်လၢ ဒ်သိးပအိၣ်လီၤ အ့စးထံကီၢ်ဒီး တၢ်တလၢတပှဲၤစ့ပှ့ၤဆံး, ဒီးခီဖျိအဝဲအိၣ်ဒီးထံကီၢ်ဟဲမၤလၢတယါဝ့ၢ်, ဟဲမၤတၢ်ဒီး မၤမၤဘၣ်ဆၢကတီၢ်ဘၣ်ဒီးက့ၤဆ့ၣ်နီၤလီၤအီၤလီၤ. အဃိပဝဲပှၤကညီအံၤန့ၣ် ပမ့ၢ်ကလုာ်ဖးဒိၣ် ခီဖျိလၢပတၢ်ဃူတၢ်ဖိးဒိၣ် ပမ့ၢ်က့ၤကွၢ်လၢ social media တၢ်အိၣ်သးခဲအံၤန့ၣ် တဘျီတခီၣ်န့ၣ် ပလီကီထူလီၤ. ဘၣ်ဆၣ်နာ်က့ ပတၢ်အိၣ်ဖျါလီၤ ပတၢ်ထံၣ်ပတၢ်ဆိကမိၣ်တဂၤတဂၤန့ၣ် ပတကြၢးဒီးထူဘၣ်. ဒီးတဘျီတခီၣ်န့ၣ်ဒီး ပတဲပမ့ၢ်ပကိးလီၤသးလၢပှၤခရံာ်ဖိလီၤ. ကိးလၢခရံာ်ဖိ, တၢ်လၢခရံာ်န့ၣ်ဒီး မ့ၢ်ပှၤဆီၣ်လီၤသး, အဃိန့ၣ်ဒီး ပတၢ်အိၣ်ဖျါန့ၣ် ခရံာ်က့ၢ်ဂီၤတအိၣ်ဖျါဘၣ်. အိၣ်ဖျါထဲနၤမၢယၤမၢ, နၤဘူၣ်ယၤဘူၣ်, နၤဆိၣ်ယၤဆိၣ်, တၢ်ခါန့ၣ်တမ့ၢ်တၢ်လၢအကဲဘျုးလၢပပှၤကလုာ်အဂီၢ်တၢ်နီတမံၤဘၣ်. ဒီး အဃိသတးန့ၣ် ယအဲၣ်ဒိးတဲကညီဖိလၢပပှၤဒီကလုာ်လၢထံဂၤကီၢ်ဂၤ, ခဲအံၤသုအဲၣ်သုကလုာ်ဧါ, ဒီးသုကိးသုအဲၣ်ပှၤကလုာ်ဧါ, သုမ့ၢ်အဲၣ်ပှၤကလုာ်န့ၣ် ထုးဖုၣ်ထီယၣ်နွံတဂ့ၤ, ထုးဖုၣ်ထီယၣ်နွံတဂ့ၤ. သုမ့ၢ်မၤတၢ်တၢ်ကါအံၤန့ၣ် တမ့ၢ်တၢ်ညီဘၣ်. တၢ်ဆၢကတီၢ်ခဲအံၤန့ၣ် ပဒုၣ်ပဒါထီဘိပတဲလၢပဒုၣ်ပဒါမၤတၢ်န့ၣ် အိၣ်ဒီးအ policy, အိၣ်ဒီးအတၢ် draw လီၤဝဲအကွဲးလီၤတံၢ်လီၤဆဲး, နံၣ်ဝဲန့ၣ်ကတုၤ, စံးမၤက့ၤဝဲနံၣ်ဝဲန့ၣ်န့ၣ် ကထုးဒီးကနံၣ်ထဲလဲၣ်, အဆိလီၤဃာ်ဝဲ အကွဲးလီၤတံၢ်လီၤဆဲး, တၢ်အလၢာ်တၢ်သံတၢ်ပှၢ် တၢ်ကဟဲက့ၤနုာ် တၢ်ကဆ့ၣ်နီၤလီၢ် တၢ်ကဆၢထၢၣ်လီၢ်န့ၣ် မၤဝဲလီၤတံၢ်လီၤဆဲးလီၤ, မီၤစိရိၤန့ၣ်. အဃိဒီး ပဝဲပှၤကညီဖိန့ၣ်ဒီး ပသ့လံပတဘၣ်လၢၤဘၣ်. အဃိသတးန့ၣ်ဒီး ဆိကမိၣ်က့ၤအီၤမ့ၢ်ထံ, ခဲအံၤန့ၣ်မ့ၢ်က့ၤကွၢ် ဒုးကဲလိာ်သးလၢကျီၢ်လၢပနၢ်ကွဲးဆူးကွဲးဆါ, ဒုးကဲထီၣ်ဝဲဒၣ်အံၤ ပှၤတဂၤစ့လံ ပှၤတဂၤပၢထံပၢကီၢ် ပှၤတဂၤကီၢ်သဘျ့န့ၢ်လံ. အမ့ၢ်ဆိကမိၣ်အထံထံမံမံလီၤလၢအလီၢ်, ဒ်မ့ၢ်ပှၤကညီတဂၤ ဆိကမိၣ်လီၤတံၢ်လီၤဆဲးန့ၣ်, တၢ်လၢယတဲခဲအံၤန့ၣ်မ့ၢ် အကဘၣ်ဒိဆါမတၤလဲၣ်, ဒီးယမ့ၢ်မတၤလဲၣ်, ဒီးယခဲယအိၣ်လၢတၢ်လီၢ်အပတီၢ်ဖဲလဲၣ်, ကဘၣ်ဆိကမိၣ်ထံလီၤက့ၤသး. နမ့ၢ်အိၣ်ထဲလဲၣ်အိၣ်အိၣ်န့ၣ် နအိၣ်လၢပှၤထံပှၤကီၢ်ဒ်သိးသိးလီၤ. ပဒီပုၢ်ဝဲၢ်လၢတနီၤလၢခိၣ်နၢ်တနီၤ အိၣ်လၢကၠီၣ်တဲာ်ကီၢ်လီၤ, ကိးဒံးပှၤလၢကီၢ်ချၢ, တၢ်နခီဃိၣ်လိာ်ကျိပာ်လၢပာ်လီၤဒၣ် နအိၣ်ကီၢ်ချၢလီၤ. ဒီးသိၣ်ဒူသိၣ်မှံတနီၤဒုးတၢ်ထုးထုး, နာ်က့ဒီး ကဒုးတၢ်လၢ ဒ်လဲၣ်န့ၣ် အကမၤလၢတၢ်မနုၤန့ၢ်သါလဲၣ်ဒၣ်သ့ၣ်ညါဘၣ်. ဒုးဒုးဒီးသံ အပူၤကွံာ်ဒ်သိးလီၤ ပတမုၢ်တခွါအိၣ်နီၤ, ဆၢကတီၢ်ခဲအိၣ်ဒံး, နသုကွၢ် နဒုးတၢ်အံၤ နဒုးလၢမတၤဂီၢ်လဲၣ်. တနီၤကျါဒ်ဝဲဒ် ပမၤလၢခိၣ်နၢ်တၢ်ကလုၢ်လီၤဒီး သ့ၣ်ညါဖဲလၢခိၣ်နၢ်တၢ်ကလုၢ်လီၤ. မ့မ့ၢ် မီၤစိရိၤဟီလဲၣ်, နသူကွၢ်ကွၢ် နဒုးတၢ်လၢမတၤဂီၢ်လဲၣ်, ထံကီၢ်ကအိၣ် ထံကီၢ်ကအိၣ်ဝဲဆိးကျၢၤအဂီၢ်ဒၣ်, အဃိသတး ထံကီၢ်ကအိၣ်ဝဲဆိးကျၢၤအဂီၢ်, သးဒုးတၢ်, သးဒုးမနုၤလဲၣ်, သးဒုးအတဘိ, သးဒုးအမပှ့ၤ, သးဒုးအတမျၢ်, နကွၢ်, ပှၤလၢအပူထီၣ် ပှၤလၢမၤဟးဂီၤထံကီၢ်, ဒီးတဲဝဲကန့ၣ် တဲဒၣ်လၢ ဒ်သိးအပူၤကွံာ်ပတဲန့ၣ်, တဲဝဲဒၣ်လၢ ပြည်ထောင်စုမပြိုကွဲရေး ဒို့ရေး, ဒီး ပှၤလၢအမၤသ့ၣ်ဖး ထံဖိကီၢ်ဖိကအိၣ်ဝဲဆိးကျၢၤအဂီၢ် ပမူပဒါတဲဒၣ်, နာ်က့ ပှၤမၤသ့ၣ်ဖး မၤလီၤဆှုလီၤပလ့ၤတၢ်ဟီန့ၣ် မတၤလဲၣ်, ဒို့ရေး အဝဲန့ၣ် ပြည်ထောင်စုတဖုန့ၣ်လီၤ, ပြည်ထောင်စုမပြိုကွဲရေးဘျီန့ၣ် ပြည်ထောင်စုပြိုကွဲရေး ဒို့ရေးတဲဒၣ်. အဃိန့ၣ် တဘျီတခီၣ်ပဝဲ ပတၢ်စံးတၢ်ကတိၤဒီး လီၤဂာ်ဒ်ပမၤထွဲလၢပှဲၤက့ၤ မီၤစိရိၤတၢ်ကတိၤ, မီၤစိရိၤဟီန့ၣ် အခီၣ် ဖျ့ဖျးထီၣ်အသးဒီး ခီၣ်စံယိဝဲဒၣ်, လူၤစံယိဝဲဒၣ် မတၤလဲၣ်. အဃိသတးန့ၣ် ကညီဖိသ့ၣ် ဆိကမိၣ်မ့ၢ်ထံ, ခဲအံၤန့ၣ် အဂ့ၤကတၢၢ်လၢပဝဲကိးဂၤဒဲးန့ၣ် ပကဘၣ်ပာ်ဖျါထီၣ်က့ၤသး ပထံပကီၢ်ဒၣ်ပဝဲစုာ်စုာ်အဃိသတးန့ၣ်ဒီး ဒ်ပဖုသရိာ်မဲခိၣ်ကျၢၢ်ခံ ဖုဘီမုၢ်ထီဘိတဲလီၤ, ဒ်ပဝဲထံဖိကီၢ်ဖိအရ့ဒိၣ်လီၤ အဆၢကတီၢ်ဘၣ်လံ. ပမ့ၢ်အဲၣ်ပပှၤကလုာ် ပမ့ၢ်အဲၣ်ပပုၢ်ပဝဲၢ် ပမ့ၢ်အဲၣ်ပဆွေပမျိုး ပမ့ၢ်လီၢ်ကီန့ၢ်ပပှၤကလုာ်အိၣ်မုာ်အိၣ်ခုၣ်, ဒီးပမ့ၢ်ပှၤတကလုာ်ညါအံၤဒီးတၢ်ကသ့ၣ်ညါပှၤလၢပမ့ၢ်ပှၤတကလုာ်, ပအိၣ်ဒီးပသုးပသံၣ် ပအိၣ်ဒီးပဟီၣ်ခိၣ်ကပံာ် ပအိၣ်ဒီးပပဒိၣ်ပပှၢ်န့ၣ်ဒီး ပမဲာ်ထံၣ်လံဧါ, ဒီးပနၢ်ဟူတၢ်လံဧါ, ပခီၣ်ဂ့ၤဧါ. ပပှၤကလုာ်ခီၣ်တဂ့ၤအိၣ်ဒီဒူၣ်, အနၢ်တအၢအိၣ်ဒီဒူၣ်, အမဲာ်တထံၣ်အိၣ်ဒီဒူၣ်, နမ့မ့ၢ်ပှၤခီၣ်ဂ့ၤ ပှၤအမဲာ်ထံၣ် ပှၤနၢ်ဟူတၢ်န့ၣ်ဒီး မ်နကကဲထီၣ်ပှၤလၢအတလၢတပှဲၤသ့ၣ်တဖၣ်အဂီၢ်တက့ၢ်န့ၣ် တၢ်လၢယအဲၣ်ဒိးတဲ နမ့ၢ်က့ၤကွၢ်ဟီဒုဒီး အတလိၤလိာ်သးဒီး ပပှၤကလုာ်တၢ်မံမီၢ်ပျီသီနီတကဲဘၣ်. အဃိသတးခဲအံၤန့ၣ် ယအဲၣ်ဒိးတဲ ပသုးခိၣ်ကျၢၢ်နၢၤဒါဘိၣ်မၠး အတၢ်ရဲၣ်တၢ်ကျဲၤဒုး ပှၤမ့ၢ်တဲဒ်လဲၣ်တဲဒ်လဲၣ် တမ့ၢ်ပအိၣ်ဃူအီၤ, ပအိၣ်ဃူဘၣ်ဒီးတၢ်တခါန့ၣ်ဒီး ဒ်ပမ့ၢ်ကမျၢၢ်တဂၤန့ၣ်ဒီး ပအိၣ်ဆၢထၢၣ်ဒ်ပပှၤကလုာ်တၢ်ကသ့ၣ်ညါဒ်ပှၤတကလုာ်အဃိ ပအိၣ်ဆၢထၢၣ်ဒ် ပမ့ၢ်တၢ်ဒ်ပမ့ၢ်တၢ်အသိးလီၤ. ဒီးပှၤဂုၤပှၤဂၤမ့ၢ်တဲနာ်က့ထဲလဲၣ်ထဲတဲန့ၣ် ဒ်ပှၤတၢ်တဲအိၣ်ဒီးပှၤကတဲဒၣ်ဝဲ, ဒ်ပှၤတၢ်ကိးအိၣ်ဒီးကကိးဒၣ်ဝဲ, ဒီးဒ်ပှၤတၢ်ဟီၣ်အိၣ်ဒီးကဟီၣ်ဒၣ်ဝဲ, ဒီးပဝဲကီၢ်သူလ့ၤဖိမုၣ်ဖိခွါလၢပမ့ၢ်တၢ်ဒ်ပမ့ၢ်တၢ်န့ၣ် ပမ့ၢ်သ့ၣ်ညါလီၤပမ့ၢ်တၢ်ဒ်ပမ့ၢ်တၢ်န့ၣ် မုၢ်တနံၤန့ၣ် ကကဲထီၣ်န့ၢ်က့ၤတၢ်ဘျုးတၢ်ဖှိၣ်လၢ ပှၤတသ့ၣ်ညါလီၤသးလၢအမ့ၢ်တၢ်ဒ်အမ့ၢ်တၢ်လီၤ. နာ်က့ဒီး ပှၤမ့ၢ်တဲဒ်လဲၣ်ဒ်လဲၣ်န့ၣ် ပအဲၣ်ဒိးတဲ ကီၢ်သူလ့ၤဖိမုၣ်ဖိခွါလၢ သုမ့ၢ်လီၢ်ကီသုပှၤကလုာ်လၢ မုၢ်တနံၤတၢ်ကသ့ၣ်ညါပာ်ကဲအီၤဒ်ပမ့ၢ်တၢ်အသိးန့ၣ်ဒီး ကတိၤဆူကတိၤဆါ ကတိၤဒုၣ်ဒွဲၣ်စံးအၢတၢ်တဂ့ၤ. သုမ့ၢ်လီၢ်ကီအီထံအဆှံန့ၣ်ဒီး ဝံသးစူၤတၢ်, ဒီးသုကအီဘၣ်ထံဆှံလီၤ. သုဆၢအီထံဆှံဒီး သုခွံခွးလဲၤလိာ်အီၤန့ၣ် အဆှံဝဲတသ့နီတဘျီဘၣ်, ဒီးသုကအီဘၣ်ထံကဒုလီၤ. ဒီးသုတအီဘၣ်ထံကဒုအဂီၢ်န့ၣ် ပှၤသးပှၢ်တဲ ထံဒုမၤကယီကယီ ယံာ်ယံာ်ထံဆှံတၢ်တဘျီ, ဘုထီၣ်ကနၢဘုဂီၤစဲး ဝံနသးစူၤအီၣ်ဘၣ်ထွဲ. အဃိသတးန့ၣ်ဒီး ကီၢ်သူလ့ၤဖိမုၣ်ဖိခွါသ့ၣ်ဧၢ, သ့ၣ်ညါလီၤသုသးလၢ သုမ့ၢ်တၢ်ဒ် သုမ့ၢ်တၢ်အသိးတက့ၢ်. ပှၤမ့ၢ်တဲဒ်လဲၣ်ဒ်လဲၣ်န့ၣ် ကိၢ်တဂ့ၤ. တၢ်ဂဲၤဆၢထၢၣ်ခဲအံၤန့ၣ် တမ့ၢ်လၢသုးခိၣ်ကျၢၢ်နၢၤဒါတဂၤအတၢ်ဂဲၤဆၢထၢၣ်ဘၣ်. ဒီးပမ့ၢ်က့ၤကွၢ်လၢတၢ်ကရၢကရိ KNU နီထီၣ်လၢတၢ်ချၢန့ၣ်ဒီး တမ့ၢ် KNU နီထီၣ်ဘၣ်. တဘျီခါပတဆိကမိၣ်တတုၤလီၤတီၤလီၤ ပပာ်ကမၣ်လၢ KNU နီထီၣ်, ပတဲလၢ KNU နီထီၣ်ဝဲဒၣ် ပဖုဘိၣ်ကၠိမၠးအဖိခွါ, တဘျီခါမိၢ်ပၢ်မၤတၢ်, ဒီးပ KNU လၢအမၤသံဘၣ် မီၤစိရိၤ 25 ဂၤဒီး KNU နီထီၣ် ဒီးတဘျီခီန့ၣ် ပကဲအထံဖိကီၢ်ဖိန့ၣ်ဒီး ပဃံးအီၤတဘျဲး ပယူၢ်အီၤတနုာ်ဃီန့ၣ် ပတဲလၢပ KNU နီထီၣ်. နာ်က့န့ၣ် တမ့ၢ် KNU နီထီၣ်အီၤဘၣ်. တၢ်ခဲလၢာ်တၢ်ဘၣ်မၤသးလၢထီၣ်ပှဲၤထီၣ်ဝဲလၢတၢ်စံၣ်စိၤတဲစိၤတၢ်စံၣ်စိၤနုာ်အပူၤလီၤ. နာ်က့ကွၢ်ပၢၢ်တုၤလၢအကတၢၢ်, ကွၢ်ပၢၢ်တုၤလၢအကတၢၢ် ပျၢ်လၢနစူၢ်လၢပှၤအိၣ်န့ၣ် ဆိကမိၣ်အီၤမ့ၢ်ထံ, နးလၢ နဟဲကၠီၤလၢနယီၢ်ဒ့လီၤန့ၣ် ဆိကမိၣ်အီၤမ့ၢ်ထံ. တဘျီယဟ့ၣ်တၢ်ဒိတဘျီလံ, စီၤဒၤဝံး ဘၣ်သဂၢၢ်ဒီးစီၤကၤလံယၤ, စီၤကၤလံယၤဟဲဒီးဃီၣ်ကတီၢ်လၢလၢပှဲၤပှဲၤလီၤ. တၢ်မၤကဒၢသးနါပှၢ် တၢ်မၤဒၢကုဒ့ခီၣ်ဒ့ မၤဒၢမဲာ်သၣ်ဖျါလီၤမဲာ်ချံခံတိာ်လီၤ. တၢ်ခဲလၢာ်ကဒၢဒီသဒၢလၢထးခဲလၢာ်လီၤ. ဒီးစီၤဒၤဝံးအံၤန့ၣ်ဒီး တဲဝဲလၢယဲ ယတဟဲဒုးတၢ်ဒီးနၤဘၣ်. စီၤဒၤဝံးဒီသဒၢအသးလၢတၢ်မနုၤလဲၣ်. စီၤဒၤဝံးတဲဝဲတၢ်ဝဲအံၤ ယဟဲယတဒုးတၢ်ဒီးနၤဘၣ်ဒီး စီၤဒၤဝံးတဒီသဒၢအသးလၢတၢ်နီတမံၤဘၣ်. သ့ၣ်ညါဝဲလၢပှၤလၢအပာ်ထီၣ်ထီအသးန့ၣ်ဒီး ယွၤကလုၢ်ကထါလၢကဘၣ်တၢ်ဆီၣ်လီၤဝံၤအီၤလီၤ. အအါမ့ၢ်ဂ့ၤ အစှၤမ့ၢ်ဂ့ၤန့ၣ် အရ့တဒိၣ်ဘၣ်. အဃိသတးန့ၣ်ဒီး စီၤဒၤဝံးတဲယတဒုးတၢ်ဒီးနၤဘၣ်. ဒီးဒ်န့ၣ်အသိး တၢ်မၤသးဒီး ပကတဲထဲန့ၣ် ပှၤလၢအဖးဘၣ်တၢ်ဂ့ၢ်တၢ်ဝီ ထူကလုာ်ယွၤထါနၢ်ပၢၢ်ဝဲသ့လီၤ. ဒီးပတတဲလၢပကတဲထဲ နာ်က့ဒီး ပဝဲန့ၣ်ဒီး အပူၤကွံာ်ပတဲလၢ ပ KNU ကရၢန့ၣ်ဒီး နီၢ်ဟးထီၣ်ဘၣ် နီၢ်ဟးထီၣ်ဝံၤပသုးခိၣ်ကျၢၢ်နၢၤဒါဒီးပတဲဘၣ်, ဒီးပဃ့ဝံသးစူၤဘၣ် ပ KNU ခိၣ်နၢ် သရၣ်သမါသ့ၣ်တဖၣ်, ဒီးတဘျီခီဒီးပဃ့အီၤတဘျဲး ပယူၤအီၤတနုာ်ဒီး ပတဲဘၣ်သုလၢသုနီၢ်ဟးထီၣ်အီၤ ခီဖျိလၢအမၤသံဝဲမီၤစိရိၤ 25 ဂၤ, နာ်က့ဒီး ဘၣ်မနုၤဃိလဲၣ်န့ၣ်ဒီး တၢ်မၤသးခဲလၢာ်န့ၣ် တမ့ၢ်ပှၤကညီ အထံဂ့ၢ်ကဝီၤဒီး တၢ်မၤသးခဲလၢာ်န့ၣ် တမ့ၢ်ပှၤတၢ်တဲလီၤနံၤ တၢ်တဲလီၤနံၤတၢ်ဒီး တၢ်အ့ၣ်လိာ်ဆိးက့ဘၣ်. နာ်က့တၢ်မၤသးခဲလၢာ်န့ၣ် လၢအကတီၢ်ဒၣ်ဝဲ ထိၣ်သူ လၢအကတီၢ် ဆၣ်ဝါလၢအကတီၢ်, ဒီးအဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ခိးကွၢ်ပတုၤလၢအကတၢၢ်, ခါဆူညါန့ၣ် ကမ့ၢ်တၢ်ဒ်အမ့ၢ်တၢ်အသိး အဆၢကတီၢ်န့ၣ် ကအိၣ်ဖျါဒၣ်ဝဲ, ဒီးပမ့ၢ်က့ၤကွၢ်လၢတၢ်အိၣ်သးဟီဒ်ဒီး တၢ်ကမၤဒ် တၢ်ကမၤလီၤပှီၢ်အီၤမ့ၢ်ဂ့ၤ, တၢ်ကတဲဟးဂီၤအီၤမ့ၢ်ဂ့ၤ, ဒီးတၢ်ကထုးထီၣ်အယုၢ်ပျၢ်ဒီး တၢ်ကဝံၢ်ထီၣ် တၢ်ကဝံၢ်ဆၢထီၣ်ချံၣ်ခိၣ်ပျၢ်ခိၣ်လၢအဝဲသ့ၣ်လၢအဖီခိၣ်ဒ်ကအိၣ် ဒၣ်ကယဲၢ်, နာ်က့ဒီးလၢအကတၢၢ်န့ၣ် တၢ်ကအိၣ်ဖျါထီၣ်ဒ်လဲၣ်န့ၣ်ဒီး ပတတဲလၢၤဘၣ်, ကအိၣ်ဖျါဒၣ်တၢ်လီၤ. ပှၤကမၤလီၤပှီၢ်ဒီးန့ၣ် တမ့ၢ်လၢအဆၢကတီၢ်ခဲအံၤဘၣ်. လၢပျၢၤလၢကစၢၢ် လၢတၢ်လၢခံလၢပျၢၤမ့ၢ်ဂ့ၤ လၢထူလုၢ်ယွၤထါမ့ၢ်အိၣ်ခဲလၢာ်, နာ်က့ပှၤလၢအဆၢထၢၣ် လၢအသ့ၣ်ညါလီၤလၢအမ့ၢ်တၢ်ဒ်အမ့ၢ်တၢ်တဂၤန့ၣ်ဒီး အတၢ်သန့အလီၢ်မ့ၢ်မတၤတဂၤလဲၣ်န့ၣ်ဒီး မုၢ်တနံၤန့ၣ်ကအိၣ်ဖျါဒၣ်တၢ်, အဃိဒီးယအဲၣ်ဒိးတဲယပှၤကလုာ် ပာ်သူၣ်ပာ်သးအီၤလီၤတံၢ်လီၤဆဲး, ဒီးနကသ့ၣ်ညါ သုကသ့ၣ်ညါလၢသုမ့ၢ်တၢ်ဒ်တၢ်မ့ၢ်တၢ်အသိးလီၤ. အဃိသတးန့ၣ် တၢ်လၢယအဲၣ်ဒိးတဲကဲသုလၢနၣ်ရံၣ်ဝဲန့ၣ် သုမ့ၢ်တဲဒ်လဲၣ် သုမ့ၢ်ကိးဒ်လဲၣ် သုမ့ၢ် မၤဒ်လဲၣ်ဒ်လဲၣ်န့ၣ် ပလီၢ်လီၤသုသးလၢ သုတ ဟံးထီၣ်ပျံၤဒီးကွီၢ်လီၤသုကိာ်ဘိတဂ့ၤ. ပှၤသးပှၢ်ကတိၤဒိဝဲ ကွဲတ့အကၠီန့ၣ် လီၤအုၣ်သံကွံာ်လၢအကၠီလီၤ. ပှၤထီၣ်သ့ၣ်သ့န့ၣ် လီၤတဲာ်သံဒၣ်လၢကျိၣ်ခံလီၤ. ပှၤယူၤထံသ့န့ၣ် လီၤအုၣ်သံလၢတဘံၣ်ပူၤလီၤ. ပှၤသ့ဘၢန့ၣ် မုၢ်တနံၤဘျးက့ၤလၢဘၢလီၤ. ပှၤသ့ကွီၢ်န့ၣ် မုၢ်တနံၤန့ၣ်ကွီၢ်ဘျးက့ၤအီၤလီၤ. အဃိသတးန့ၣ်ဒီး သုတန့ၢ်သးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. ကညီဖိသ့ၣ် သုတတိၤတၢ်ဒ်သုတၢ်ဆိကမိၣ်ဒၣ်ဝဲလၢ ကတိၤတရီပၤဒီးဆိၣ်တၢ်ထုတၢ်တဂ့ၤ. တၢ်တနံၤအံၤသုအိၣ်ဖဲအံၤ ခ့မ့ၢ်ဆ့ၣ်တနံၤသုကအိၣ်ဖဲလဲၣ်န့ၣ် ပာ်သူၣ်ပာ်သးသကိးက့ၤအီၤန့ၣ်တက့ၢ်. အဃိသတးန့ၣ်ဒီး ယအဲၣ်ဒိးတဲယမိၢ်ယပၢ်ယပှၤကလုာ်လၢတၢ်အဲၣ်ခဲလၢာ်သ့ၣ်ဧၢ, တၢ်ကတိၤအံၤ ယကတိၤစၢၤသု ဒီးယကွၢ်က့ၤလံ ဃ့ၢ်နီၣ်ဘှဲၣ်ကဘၣ်ယူၤထီၣ်က့ၤလၢမူလီၤ. ဒီး ထွံၣ်ပိာ်ဆူၣ်လၢအကစၢ်ဒီးဆူၣ်မီၤဆူၣ်လၢအကစၢ်လီၤ. အဃိသတးန့ၣ်ဒီး သုမ့ၢ်တၢ် သ့ၣ်ညါလီၤသုသးလၢသုမ့ၢ်တၢ်ဒ်သုမ့ၢ်တၢ်အသိးတက့ၢ်. ဒီး သုတန့ၢ်သုသးလၢသုတၢ်ကူၣ်တၢ်ဖးဒီးသုကျိၣ်စ့အိၣ် ဒ်သုတၢ်ဆိကမိၣ်အသိးတဂ့ၤ. တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအဟ့ၣ်ပှဲၤသုဘၣ်. သုသးကညီၤတၢ်မးဒီးတၢ်ကသးကညီၤသုလီၤ. သုတသးကညီၤတၢ်လၢခံကတၢၢ်န့ၣ်ဒီးတၢ်တသးကညီၤသုဘၣ်. အဃိန့ၣ်တၢ်ခဲလၢာ်န့ၣ် မ်သုကအိၣ်ဃူအိၣ်ဖိး ဒီးပာ်ဖှိၣ်ထီၣ်က့ၤသးတဖျၢၣ်ဃီ ထံၣ်သမံက့ၤသုပှၤကလုာ်အတၢ်ဘၣ်ကီဘၣ်ခဲအတၢ်ဘၣ်မိၣ်ဘၣ်မး အိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ်ဒီး ဖျါသးဒ်သုထံဖိကီၢ်ဖိန့ၣ် အလီၢ်အိၣ်ဘှံးလၢအဂီၢ်တအိၣ်နီတစုလၢၤဘၣ်. ဘၣ်ဆၣ်နာ်က့ဒီး သုကိးလီၤသုသးလၢမိၢ်ပၢ် ဒီးသုကဆၢထၢၣ်လၢကျဲဖဲလဲၣ်တဘိလဲၣ်လၢသုပှၤကလုာ်အဂီၢ်, ဒီးသုမ့ၢ်တၢ်ရ့ဒိၣ်လၢသုပှၤကလုာ်အဂီၢ်ယဲ, မ့တမ့ၢ်သုတၢ်ရ့ဒိၣ်လၢဖဲလဲၣ်တကလုာ်န့ၣ်လီၤ. ယအဲၣ်ဒိးတဲဘၣ်က့ၤယပှၤကလုာ် လၢဆၢကတီၢ်မုၢ်မဆါတနံၤန့ၣ်လီၤ. ယတၢ်တဲတၢ်အါတက့ၢ်မ့ၢ်ထဲလီၤ. မ်တၢ်ဃူတၢ်ဖိးဒီးတၢ်ဆိၣ်ဂ့ၤဆိၣ်ဝါဒီးတၢ်ဘျုးတၢ်ဖှိၣ် ကဘၣ်လီၤဘၣ်ယပှၤကလုာ်, ဒီးယပှၤကလုာ်ကအိၣ်ဖှိၣ်မုာ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.